ဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ ယဟဲ ဟံးနီၤလၢတၢ်လီၢ်လၢဝဲအံၤ ဒုးကွၢ်ဒီပုၢ်ဝဲၢ်, အဝဲကိးဒၣ်လၢ จุดชมวิว နီၤ, အိၣ်ဝဲဒၣ်မဲၢ်ဆီးဒီးတၢ်အကျဲဘၢၣ်စၢၤ, ယဆိကမိၣ်တဂီၤညါအံၤ ကအိၣ်ဒီးတၢ်ကသူယၤဒီး ယဆိကမိၣ် ယကဟဲပျးကွၢ်ဒီပုၢ်ဒီဝဲၢ်သ့ၣ်တဖၣ် ယတီၤပာ်မူးမူးနီၢ်နီၢ်ဒီး ယဟဲတုၤဘျီတၢ်ကသူအံၤအိၣ်ကလီကလးဒီး ဘၣ်ဆၣ်နာ်က့တဘၣ်နီတမံၤဘၣ်နီၤ, တၢ်ကသူအံၤအိၣ်ကလီကလး ဘၣ်ဆၣ်နာ်က့တၢ်ကီတၢ်ခဲတအိၣ်ဘၣ်, ယကဖးဃုာ်ဒီပုၢ်ဒီဝဲၢ်တၢ်ကစီၣ်, တၢ်ကစီၣ်န့ၣ် ယဟံးန့ၢ်လၢ บก.ငါးลาย နီၤ, บก.ငါးลาย ကွဲးဝဲဒၣ်ဖဲမဟါတနံၤန့ၣ် ကွဲးလၢယိၤကျိာ် တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ท่านนายพลอ่องซาน ไม่ใช่วีรบุรุษของชาวกะเหรี่ยงแดง တဲဝဲဒၣ် ဗိုလ်ချုပ်အောင်ဆန်း န့ၣ် တမ့ၢ်ဝဲဒၣ်ပှၤကရံၣ်နံၣ်သ့ၣ်တဖၣ်န့ၣ် အမၤထူရၤဘၣ်. တၢ်ကစီၣ်ခိၣ်တီကွဲးဝဲဒၣ်ဒ်န့ၣ်, တဲဝဲဒၣ်ဒ်အံၤ ဖဲမဟါတနံၤန့ၣ် ကရံၣ်နံၣ်အပဒိၣ် ယိၤတဲဝဲဒၣ်လၢ รัฐบาลท้องถิ่น လၢအအိၣ်လၢကရံၣ်နံၣ်အကီၢ်စဲၣ် လၢဝ့ၢ်ဖဲန့ၣ်သ့ၣ်တဖၣ်န့ၣ် လၢအကဲပဒိၣ်သ့ၣ်တဖၣ်န့ၣ် လၢညါဒီးပကိးလၢကယၤ တဲဝဲဒၣ်ဒီး ပကိးလၢကရံၣ်နံၣ်စ့ၢ်ကီး အိၣ်လၢကီၢ်ပယီၤပူၤ တဲဝဲဒၣ်ပဒိၣ်သ့ၣ်တဖၣ်န့ၣ် အဝဲဒၣ် ယိၤသူဝဲတၢ်ကတိၤလၢ ผลักดันให้มีการสร้างอนุสาวรีย์ ဆီၣ်ထီၣ်ဝဲဒၣ်ဒ်သိးဒီးကတ့ထီၣ်ဝဲဒၣ် ဗိုလ်ချုပ်အောင်ဆန်း အလၢထူၣ်အဂီၢ်န့ၣ် တဲဝဲဒၣ်ဖဲတၢ်လီၢ်လၢအသုဝဲအိၣ်ဝဲဒၣ်အလီၢ်န့ၣ်လီၤ. ဒီးသူဝဲဒၣ်တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ယိၤတဲဝဲဒၣ်လၢ စ့ပယီၤလီၤလၢစ့ပယီၤန့ၣ် 80 ล้าน จ๊าด အကကွဲၢ် 80 จ๊าด လီၤလၢစ့ယိၤန့ၣ် ကဘၣ်ဝဲဒၣ်တကကွဲၢ်ဘျဲၣ်, ကသူၣ်ထီၣ်ဝဲဒၣ်ဖဲလၢဝ့ၢ်ခၢၣ်သးန့ၣ် ကဝဲဒၣ်လၢလွဲၢ်ကီၢ်, လွဲၢ်ကီၢ်လၢအမ့ၢ်ဝဲဒၣ်ကရံၣ်နံၣ် အကီၢ်စဲၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် กลุ่มสหภาพเยาวชนกะเหรี่ยง အဝဲဒၣ်ကိးဝဲဒၣ်လၢ Union of Karenni State Youth တၢ်ကတိၤအဖုၣ်န့ၣ်လၢ UKSY တၢ်တဒူၣ်န့ၣ် တဲဝဲဒၣ် ဟဲထီၣ်တြီဝဲဒၣ်ဒူဒူနးနးမးန့ၣ်လီၤ. ဒီးကတဲဝဲဒၣ်လီၤတံၢ်လီၤဆဲးလၢ တဲဝဲဒၣ် ပတလိၣ်ဘၣ် ဗိုလ်ချုပ်အောင်ဆန်း အလၢထူၣ် လၢကဘၣ်တၢ်ပာ်ထီၣ်အီၤ ဖဲတၢ်လီၢ်ဖဲလွဲၢ်ကီၢ်အံၤဘၣ်. မ့ၢ်လၢ ဗိုလ်ချုပ်အောင်ဆန်း န့ၣ် တဲဝဲဒၣ် တမ့ၢ်ပှၤကရံၣ်နံၣ်ဖိသ့ၣ်တဖၣ်န့ၣ် အမၤထူရၤဘၣ်, ပှၤဟ့ၣ်လီၤသးဘၣ်. အဝဲတဲဝဲဒၣ်ဒ်န့ၣ် အဃိသတးဒီးန့ၣ် ဆှၢထီၣ်ဝဲဒၣ်တၢ်ပရၢ လၢပဒိၣ်ကရံၣ်နံၣ်အပဒိၣ်လၢအအိၣ်လၢဝ့ၢ်ဖဲန့ၣ်သ့ၣ်တဖၣ်အအိၣ်န့ၣ် တဲဝဲဒၣ် လၢယိၤတၢ်ကတိၤတဲဝဲဒၣ်လၢ ให้ทบทวนและยุติดำเนินการดังกล่าว တဲဝဲဒၣ် မၢကဆိကမိၣ်ကွၢ်ထံတစဲးဖိဒီး ဘၣ်ဃးဒီးတၢ်ကသူၣ်ထီၣ်ဝဲဒၣ် ဗိုလ်ချုပ်အောင်ဆန်း အလၢထူၣ်အံၤန့ၣ် ဆိကမိၣ်ဘၣ်စၢၤမ့ၢ်ထံ တဲဝဲဒၣ် တချုးလၢကဘှီထီၣ်ဘၣ် မ့တမ့ၢ်ဒ်န့ၣ်ဘၣ်န့ၣ် တဲဝဲဒၣ် အမ့ၢ်ဝံန့ၢ်ဆူၣ်ဝဲဒၣ်လၢကတဲထီၣ်ဝဲဒၣ်လၢထူၣ်ဖဲန့ၣ် ဗိုလ်ချုပ်အောင်ဆန်း အလၢထူၣ်သပှၢ်ကတၢၢ်န့ၣ် တဲဝဲဒၣ် ကရံၣ်နံၣ်သးစၢ်သ့ၣ်တဖၣ်န့ၣ် ကဟဲထီၣ်ပာ်ဖျါထီၣ်အသးလၢကျဲမုၢ်ခိၣ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဖဲလၢလါထီၣ် 31 သီအပူၤကွံာ် January 31 သီန့ၣ် အပူၤကွံာ်န့ၣ် ပယီၤအပၢၤကီၢ်သ့ၣ်တဖၣ်န့ၣ် လဲၤပာ်လီၤအသး လဲၤရဲၣ်လီၤအသးဖဲန့ၣ်န့ၣ် အါအါဂီၢ်ဂီၢ်န့ၣ်လီၤ. ဒီးတဲဝဲဒၣ်ဘၣ်တၢ်တ့ထီၣ်ဝဲဒၣ် ဗိုလ်ချုပ်အောင်ဆန်း အဂီၤဖဲန့ၣ်န့ၣ် ဝံၤဝဲဒၣ် မုၢ်မုၢ်နီၢ်နီၢ်န့ၣ်လီၤ. ခီဖျိလၢပၢၤကီၢ်သ့ၣ်တဖၣ်န့ၣ် ဟဲကွၢ်ထံသမံသမိးတၢ်ရးမးအဃိသတးဒီး ပှၤလၢကလဲၤပာ်ဖျါထီၣ်သးသ့ၣ်တဖၣ်န့ၣ် မၤဝဲဒၣ်တန့ၢ်တသ့ဘၣ်န့ၣ်လီၤ. ဒီးတကးဒံးစ့ၢ်ကီးဘၣ် အိၣ်စ့ၢ်ကီးဒီးတၢ်ဂီၤလၢပှၤလၢအလဲၤဆီၣ်ထွဲဝဲဒၣ် တၢ်ကဘှီထီၣ် ဗိုလ်ချုပ်အောင်ဆန်း အဂီၤန့ၣ် အိၣ်ကးတဒူၣ်ဒီးက့ၤ ဖဲအံၤန့ၣ် မ့ၢ်ပယီၤဖိ မ့ၢ်ကရံၣ်နံၣ်ဖိ တဲတဘၣ်ဘၣ်. ဒီးဖဲ 2 သီဖဲမဟါအပူၤကွံာ်န့ၣ် တဲဝဲဒၣ် ဘၣ်တၢ်တ့ထီၣ်ဝဲဒၣ် ဗိုလ်ချုပ်အောင်ဆန်း အဂီၤ ဘၣ်တၢ်ဆီလီၤဝဲဒၣ် ဝံၤဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. လၢအဝဲဒၣ် လွဲၢ်ကီၢ်အဖီကျိးတၢ်လီၢ်တတီၤ လၢကရံၣ်နံၣ်အတၢ်ပၢန့ၣ်လီၤ. ဒီးအိၣ်ဃုာ်စ့ၢ်ကီးဒီး ပှၤလၢအဟဲဆီၣ်ထွဲဝဲဒၣ် တၢ်ဘှီထီၣ်လၢထူၣ်တဘျီညါအံၤန့ၣ်လီၤ. အဝဲအံၤန့ၣ် ပထံၣ်ဘၣ်လၢ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ပာ်ဖျါထီၣ်ဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ပထံၣ်ဘၣ်လၢ လၢထူၣ် အဝဲ ဗိုလ်ချုပ်အောင်ဆန်း လၢထူၣ်အံၤန့ၣ် ဂုာ်ကျဲးစၢးလဲၤဆီလီၤဝဲဒၣ်လၢ ကီၢ်စဲၣ် ကိးဘ့ၣ်ဒဲးလီၤ ယဆိကမိၣ်သး ဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. အဃိသတးဒီးန့ၣ်ဒီး ဘၣ်တၢ်တြီဝဲဒၣ်လၢတၢ်လီၢ်ကိးတီၤဒဲး အကတၢၢ်န့ၣ်ဒီး ပှၤတြီတၢ်သ့ၣ်တဖၣ်န့ၣ် အကလုၢ်သီၣ်တဒိၣ်ဘၣ်, ကတၢၢ်ကတၢၢ်န့ၣ် ကဘၣ်ဟ့ၣ်ဝဲဒၣ်အစုန့ၣ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်လၢအကဲထီၣ်သး ပဆိကမိၣ်သးလၢအလီၤမၢ်လံ, ပဆိကမိၣ်သးလၢအပတုာ်ကွံာ်လံ, ဘၣ်ဆၣ်နာ်က့ဒီး တလီၤမၢ်ဒံးဘၣ်, တပတုာ်ကွံာ်သးဒံးဘၣ်. ဘၣ်တၢ်ဂုာ်ကျဲးစၢးမၤဝဲဒၣ်ကွ့ကွ့, ဘၣ်တၢ်ဂုာ်ကျဲးစၢးတီၣ်ထီၣ်ဝဲဒၣ် ဗိုလ်ချုပ်အောင်ဆန်း လၢတၢ်လီၢ်ကိးတီၤဒဲး တကုာ်ကီၢ်ပယီၤပူၤ လီၤဆီဒၣ်တၢ်လၢကလုာ်ဒူၣ်သ့ၣ်တဖၣ်အိၣ်တၢ်အလီၢ်န့ၣ်လီၤ. အဃိသတးဒီးပဝဲဒၣ်ပှၤကညီဖိသ့ၣ်တဖၣ် မ့ၢ်ပဆိကမိၣ်ဒ်လဲၣ် တၢ်စံးဆၢအိၣ်လၢတဂၤဒီးတဂၤ ပသူၣ်ကံၢ်သးလဲအပူၤန့ၣ်လီၤ. တဂီၤညါအံၤ မၤကတၢၢ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.